Okay နီၤ ဒီပုၢ်ဒီဝဲၢ် အဝဲဆီကစၢ်သိၣ်ထီၣ်လံနီၤ ဘျီညါ ဆီညါကစၢ်သိၣ်ထီၣ်လံ အဝဲနီၤ တမ့ၢ်လၢပဆံးယဲၢ်ဒၣ်ဝဲ ပသဲသိၣ်ပသဲသး တၢ်နမၢသိၣ် တၢ်လၢၤဘၣ်နီၤ အဝဲဒၣ်ကစၢ်သိၣ်ထီၣ်လံနီၤ. Okay, okay, okay ဒီပုၢ်ဒီဝဲၢ်ဒီး ဂီၤနံၤဟါနၤလၢအဂ့ၤနီၤ မ့ၢ်ဘၣ်လၢဂီၤခီဂီၤခီ ပှၤလၢမ့ၢ်ဘၣ်လၢဟါခီဟါလၢအဂ့ၤနီၤ. တဟါညါန့ၣ် ယကဟဲဖီၣ်ဆီညါဘၣ်နီၤ လဲၣ် ယတဖီၣ်လၢဆီဘၣ်ဖးယံာ်လံအဃိနီၤ ယသးဃ့အီၣ်ဝဲဒၣ်ဆီ ဘၣ်ဒီးယပှ့ၤအီၣ်ဝဲဒၣ်ဆီနီၤ ဝဲယတဖီၣ်ဝဲဒၣ်သူၣ်အသူၣ်အသး အဒံးကၢ်ဒိၣ်န့ၣ်မးနီၤ ယဖီၣ်ဘျီဒီး ဖဲလၢယဒိးလီၤဆၢကတီၢ် မတၤဟါဒီးယတဒိဖျါဘၣ် ဘၣ်မနုၤလဲၣ် YouTube န့ၣ် အဝဲ ယ video လၢအလီၢ်လံၤလၢအလီၢ်ခံဒိၣ်န့ၣ် အဝဲဖျါဒီးတၢ်သွံၣ်မတၤသ့ၣ် အဝဲ ဟ့ၣ်ယၤဝဲန့ၣ် ဟ့ၣ်ယၤဘီအပ့ၢ်ဝဲယ video ဒီး YouTube န့ၣ် ဘၣ်နီတမံၤဘၣ်နီၤ တၢ်လၢတၢ်လိာ်ကွဲယဲလီၤ. အဃိန့ၣ် story ဖိတၢ်ဖိလီၤမးနီၤ ခဲဝဲဟ့ၣ်နၤက့တဘၣ်တဘၣ်နဘၣ်မၤထွဲဒၣ်က့ၤ အဃိန့ၣ် ယဒိတၢ်ကလီလၢ ယဖီထီၣ်လီၤနီၤ ဒ်သိးယလဲၤခးလံာ်လၢအပူၤကွံာ်ယဃိ ဒီးကဲဝဲယဒိးလီၤန့ၣ် တကျဲန့ၣ် ဟ့ၣ်ယၤဘီခဲလၢာ်လီၤ. ပှၤတန့ၢ်နီတစဲးဘၣ်လၢ YouTube နီၤ အဃိန့ၣ် မ့ၢ်တိၢ်ခံလၢခံမဲာ်တဒိဖျါဒီးဘၣ်သ့ဃၢၤကၠီဝဲအသွံၣ်ခဲလၢာ်မး ပစးဒိဖျါက့ၤနီၤ အဃိန့ၣ် ခိးကွၢ်နၤလၢယဖီ လၢဃဲဃဲ ဒိဖျါတရဲၣ်လၢလီၤနီၤ ဆီညါနီၤ ယကဖီၣ်ဝဲဒၣ်ဆီသူဆီပှ့ၤမးနီၤ ခီညါနီၤ အိၣ်သူသဲစူၤနီၤ ဝဲလၢခါလီၤနီၤ အသူၣ်အသးနီၤ အဝဲ တၢ်နမူန့ၣ်နီၤ အဝဲအိၣ်ဒၣ်တအ့ တအ့စ့ ပသဲဝါပသဲဝါ ဘီနီၢ်ဝီတပိၤ တအ့ တအ့စ့ ပသဲဝါပသဲဝါ နီၢ်ဝီတပိၤ တယီယီၤတ့ၢ်နီၤ အံသးဆူၣ်မိၢ်မၢသးနီၤ အဝဲမၤဃ့ထီၣ်ဆိဝံၤမး ဝဲလူထီၣ်ထံမးနီၤ အဝဲမ့ၢ်ဒိန့ၣ်မး မ့ၢ်အဒိန့ၣ်မး camera မ့ၢ်အိၣ်ကိးညါက့ၤ လိၤ ပြးလီၤ မ့ၢ်ဃ့ထီၣ်န့ၣ် လၢပှၤလၢအီၣ်ဆီညါဝံၤသ့ၣ်တဖၣ်ဘၣ်နီၤ ဖီၣ်ယါဘဲလီၤနီၤ ဝဲဒီပုၢ်ဒီဝဲၢ်နီၤ ကၠိဖိ ယကမၤဃ့ထီၣ်တဝီမး ဒီပုၢ်ဒီဝဲၢ် ယါဝဲဒၣ် အူသိၣ်သဲစိၤလီၤ အူသိၣ်သဲစိၤနီၤ ဆီသူၣ်ဆီသး ဆီဒံးကၢ်နီၤ ခိးကွၢ်နီၤ ဒီပုၢ်ဒီဝဲၢ်နီၤ ယကျၢၤဘၢဆိဝဲအခိၣ်ကဲး Okay နီၤ ဒီပုၢ်ဒီဝဲၢ် ဝဲဆီကစၢ်သိၣ်ထီၣ်လံနီၤ ဘျီညါ ဆီညါကစၢ်သိၣ်ထီၣ်လံ အဝဲနီၤ တမ့ၢ်လၢပဆံးယဲၢ်ဒၣ်ဝဲ ပသဲသိၣ်ပသဲသး တၢ်နမၢသိၣ် တၢ်လၢၤဘၣ်နီၤ အဝဲဒၣ်ကစၢ်သိၣ်ထီၣ်လံနီၤ တမ့ၢ်လၢသိၣ်တခါလၢၤဘၣ် အဝဲကစၢ်သိၣ်ထီၣ်လံ မ့ၢ်ဃ့ထီၣ်ကဲးဖိန့ၣ် ပကလူထီၣ်ထံမး ပဃ့ကဲးဖိမးဖဲအဝဲတကဘုယံၤဘၣ် တမါယံၤဘၣ်တၢ် မ့ၢ်အဝဲ ပကပာ်လီၤက့ၤဒံးကၢ် မ့ၢ်လၢဒံးကၢ်ဒိၣ် ပကမၤမံအီၤ ပမၤကဆှီကနးလံတၢ် အဝဲမံကဆှီဒီးဖိလံမး အသူၣ်အသူၣ်အသး အဒၢလီၢ်နီၤ တၢ်ဒုးမ့ၢ်အိၣ်ဘူးယမိၢ်ဒီး မိၢ်အဝဲဝံၤရၣ်နီၤ စံးတက့ၢ်စံးတက့ၢ်လီၤနီၤ ခွါန့ၣ်ပှၤလဲၣ်နီၤ ဒီပုၢ်ဒီဝဲၢ် အဝဲဒၣ်မ့ၢ်လီၤတံၢ်တဝီဒီးကဲလီၤ ထံမ့ၢ်လီၤတံၢ် ကဲဖိဒီးပကပာ်လီၤဒီးနၢမူဒီးဒံးကၢ်ဒၢလီၢ်ဒိၣ် ဘၣ်လၢအီၣ်ဒီးထံနိဝ့ၤန့ၣ်န့ၣ် မ့ၢ်န့ၣ် ဒီးအဝ့ၢ်ဃ့သူသ့ၣ်န့ၣ် နဝ့ၢ်ဃ့သူအသ့ၣ်ဘဲလီၤ ဆံးကဲ ဆံးကဲနီၤ ဆံးကဲ ဆီညါနီၤ ဆီတး ဆီတး အဝဲန့ၣ် ပကခိးကလးထီၣ်ဂ့ၤ ပကခိးကလးထီၣ် ဒီး လၢခံန့ၣ် ပကပာ်လီၤက့ၤဝဲဒၣ် အဒံးကၢ်ဒိၣ်နီၤ မ့ၢ်ဝံၤဒီး ပကပာ်လီၤဝဲဒၣ်တၢ်နၢမူနၢသါလၢ ပသူအီၤညီညီသ့ၣ်တဖၣ်နီၤ ကဲ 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 ဒီပုၢ်ဒီဝဲၢ်ကလးလံ ခီခီခဲခဲလံ ကလးကနၣ်လံဘျီညါ နမၤထံစဲးဖိလီၤ နမၤထံအါဘၣ် မ့ၢ်ဝဲလၢပှၤလၢစဲးအီၣ်ဒီးထံဒီးနိ စံာ်ဘီၣ်ထံဒီးမ့ၤ ဒီးဝဲအီၣ်ဒီး တီၢ်ထံတီၢ်ထိဒီး ကဲထီၣ်တၢ်ကိးထံနီၤ ယဲဒၣ်ပအီၣ်ဝဲဒၣ်ယကန့ၢ်သး ခလါ ဃိယဃိလၢမနုၤလဲၣ် တန့ၢ်သးခလါဃိဝဲ ဃိလၢမနုၤလဲၣ် တန့ၢ်သးခလါဃိမံ မ့ၢ်ဒၣ်ဒီးနီၢ်ထါဆံ နီၢ်ထါဆံဒိ နခိၣ်ဖျိ မၤဒံးဘၣ် တဆိကမိၣ်နခိၣ်ဖျိတမၤဒံးဘၣ် ခိၣ်ဖျိ ဘီး ယကမၤလၢဘီးနီၤ ထဲဆံ ဘီးချီနီၤ ပထိတၢ်ဒီးသံဒီး ထိစဲးတမှဲစံးက့ၤ ခိးဖျိဟဲလီၤ ပထိတၢ်နီၤ ကိးသံသိ လဲၤတန့ၢ်သးခလါ သးခလါတဖၣ်န့ၣ်နီၤ ထဲဆံက့ဆံ ထဲဆိဂ့ၤဆိဝါလီၤနီၤဝဲ တဆိဂ့ၤဆိဝါလဲၣ်လဲၣ် ကဲန့ၣ်ဝဲကလးဃဲဃဲလၢခံဟဲက့ၤမး ကပာ်လီၤဒီးနမူလၢ် ကျိဘိသ့ၣ်လၣ်ဒီးအဝဲနနၤဘ့ၣ် ကျိဘိသ့ၣ်လၣ်ဝဲလဲၣ် မ့ၢ်ကျိဘိသ့ၣ်လၣ်ဒီးမၤခိၣ်လၢ် မၤခိၣ်လၢ် မူသကိးလၢနီၤ ကလးလံ တပၢၤကလးဒီးဖးယဖးယလၢတပၢၤကလး ဖးကၠီၤလၢပှၤဝံၤယဘျီဝဲကဲထီၣ်သးယလီၤ ယတဖီလီၤ ယတထူဘၣ်ဒီးဘၣ်ဘၣ်အဖံ လဲၤတၢ်မၤဟဲက့ၤဖီတၢ်ဒီးယပှၤ ဖီဒီးဝံၤမးဘၣ်ထူစီ မ့မ့ၢ်ထူနဖီလီၤဘၣ်အဲၣ်ထီၣ်လီၤ ဖီဝံၤ မ့မ့ၢ်ဝံၤမးဘၣ်ထူစီတဒု ဝဲန့ၣ် တဆံးက့ၤဆံးက့ၤလီၤ တဆံးက့ၤဆံးက့ၤဒီပုၢ်ဝဲၢ်နီၤ ပှၤလၢဒီပုၢ်ဝဲၢ်ယပာ်လီၤဝဲဒၣ်သိးပှ့ၤဒၢလီၤလံဒၣ် မတၤအဲၣ်ဒိးအီၣ်ဒီးယၤလဲၣ် ဝဲလၢခါဝဲလၢခါနီၤ ပှၤလၢမ့ၢ်အဲၣ်ဒိးအီၣ်ဆီသူၣ်ဆီပှ့ၤကူသူၣ်သဲစိၤဒီး ဖုလီၤဖုလီၤ ဆီဖိန့ၣ်လီၤဝဲဘျီဃီဘျီဃီလီၤ တၢ်တပၢၤဒီးအီၣ်ဘၣ်ယဲနဘျုးသီညါလၢ ယဖီၣ်ဆူတၢ်မုာ်ယဲ ဘၣ် မ့ၢ်ကိးလၢဝဲသနာ်မ့ၢ်ပာ်လၢအဲၣ်ဒိးအီၣ် ဆီသူၣ်ဆီပှ့ၤ သု မၤယံာ်မၤနီၢ်သးရ့မ့ၢ်အိၣ်ဘူး ဝဲခါဝဲ ခိးကွၢ်န့ၣ်တကိးဝဲ ဆီညၣ်ဒုးထံၣ်မီၢ်ကွၢ်လံ ပဖီၣ်လၢဆီညၣ်ဝဲဖးယံာ်လံ ဟဲက့ၤဒၣ် ယသးဃ့အီၣ်ဆီညၣ်န့ၣ် ဟ့ၣ်ဝဲတၢ်သူၣ်တၢ်ဘီၣ်အိၣ်မးမးလီၤဘၣ် ယကဖီလၢမဟါနွံလံ ဟးဂဲၤထီၣ်ဂဲၤလီၤဒီးမူဒီးသကိးလၢလၢဘၣ် ဟးဖီၣ်ဒီးလၢလၢဘၣ် ဖီၣ်က့ၤလၢတနံၤညါနီၤ ဘၣ် ယဖီၣ်ဆီပၢၢ်ယနီၣ်ဘၣ်လီၤ ယမိၢ်ယပၢ်လီၤ ယမိၢ်ယပၢ်န့ၣ်ဝဲစဲး ဆီသူၣ်ဆီသးဆီဒၢလီၤကဒု ဆၢဒုးအီၤဒီးသ့ဒီး မ့ၢ်လဲၤကိးကိးဘၣ်လၢဝံလၢကးဃ့ လဲၤဝံဒီး ဒ်ကဲကျဲတနံၤ လၢယမိၢ်ယပၢ်အိၣ်ဒီးဘၣ်ပှ့ၤဝဲ ပှ့ၤဒိးယဲၢ် တဘ့ၣ်ဒ်တဘ့ၣ်ယဲၢ်ဘၣ်မး ပဟဲသီလၢညါမး သၢဘ့ၣ်တဆံဒီး တကဲဘျီတဘ့ၣ်ယဲၢ်ဘၣ်ယဲၢ်မးဝဲ အိၣ်ခံနီၤ ခိၣ်နီၤတကၠိဖိနီၤ ဒီပုၢ်ဒီဝဲၢ်ကိးပှၤဒီးဆူမဲာ်ညါတတီၤ ပဝဲသမူသကိး သမူသကိးဘျီယဲဒုးဖးန့ၣ်လီၤ ကဲထီၣ်တၢ်ကိးထံ မ့မ့ၢ်မး မ့ၢ်နၤယသ့ၣ်ကဖီလီၤဖိဝါဝါဖိ အဝဲ Jasmine Jasmine ဝဲလဲၣ်န့ၣ် အီၣ်တဝံၤတဂၤဒုးဆိက့ မ့ၢ်လၢအီၣ်ဆီညၣ်ဘဲအဂီၢ်ဒုး တဲလၢဂ့ၤ ဆီဒၢလီၤဆီဒံးကၢ်လံ လီၤကရဲနီၤကဲဘၣ်ဝဲ စူၣ်ဘြူလၢဝဲနီၤ ဘျီဃီဘျီဃီလဲၣ် စံးက့ၤစံးက့ၤလီၤ ပကပာ်လီၤဝဲဒၣ် တၢ်နၢမူလၢ် လၢကဒီးဝဲ နၢမူလၢ်ဒုး ပှၤကညီတနီၤနီၤဒုးတအီၣ်ဘၣ်မးနီၤ လၢအီၣ်ကလံၤဆူၣ် ကလံၤဒိၣ် တအီၣ်ဘၣ်လီၤဘၣ် မ့မ့ၢ် စီၤဖိနၤလီၤဒုး နမ့ၢ်တဲခဲယအီၣ်စီၤလီၤတၢ်နၢမူဖးန့ၣ် ညါပှၤထီၣ်ဘျီဝါ အီၣ်တၢ်နၢမူမ့ၢ်အါလီၤကလံၤဆဲးအီၤ မ့ၢ်သွံၣ်တိၢ်အီၤကၠိ ဝဲ မ့မ့ၢ်လၢညါဒုးဟးခးအီၤလံာ်ဒုး ဖီၣ်အီၤလံာ်ဒုးဘၣ် တၢ်နၢမူနနၢလီၤ တၢ်နၢမူနနၢအီၤတဝံၤဘၣ် ဖီၣ်လံာ်ဂ့ၤ ဖီၣ်ဆီညၣ် ဖီၣ်ညၣ်ဖိဂ့ၤ ဖီၣ် ဘဲးတဲလဲဂ့ၤ ဖီၣ်ကျီဂ့ၤ တၢ်နၢမူဘၣ်နနၢလီၤ မ့မ့ၢ်လၢညါဒုး ခံဘျီအီၣ်တၢ်နၢမူအါတန့ၢ်ညီ အီၣ်တၢ်နၢမူအါဘၣ်ကိးထီၣ်နၤထီၣ် ပတမၤထံဘၣ်မးဝဲလဲၣ် ပကမၤလၢဖဲအဝဲ အမ့ၢ်လီၤသံးကဲး ပကသိထံအိၣ်လံအဃိန့ၣ် ဒိညါထံတပၢၢ် ဆိကမိၣ်ဆီညၣ်တပၢၢ်ဒီးအီၣ်ဘၣ်တဘျုးသီဝဲ ဆီညၣ်တပၢၢ်ဒုး ယဖီသးဝဲဝဲဒၣ် ကဲလီၤမး ယတအဲၣ်ဒိးမၤထံဘၣ် လၢကစံးဘီၣ်ညါထံအဃိန့ၣ် ဝဲယကအီၣ်ဘၣ်အဝဲတကဲးနၤတၢ် ဘၣ် တၢ်တပၢၢ်မ့ၢ် ယသးဃ့အီၤမးဒီး ယတဖီလၢၤဘၣ်ဆီ ပယၤလၢယတၢ်အိၣ်မူဂၤ ဖးယံာ်ဖိလံစးဒီးလၢယက့ၤယကိးဟဲက့ၤန့ၣ် မ့ၢ်ယဲဒုးယဖီဂ့ၤ စး လ့ၣ် ယကဟဲက့ၤန့ၣ် ယဖီၣ်ဆီမၤယၤ ဖးယံာ်ညါ ယကဖီၣ်အီၣ်ဝဲတဖျၢၣ် အီၣ်သကိးတယၤလီၤ ဒီပုၢ်ဒီဝဲၢ်နီၤ. မ့ၢ်လဲၤဟးဘၣ်လၢသုအိၣ်ဒီး အိၣ်ဝဲက့ၤ, မ့ၢ်ဟးဘၣ်လၢပအိၣ်ဒီး ဝဲတခါ တနၤ ဖးဘဲညါ န့ၣ်လၢမၤတပၢၢ်နီၤ. မၤဘျါညါထံလီၤနီၤ. အီၣ်ဒီးဆီညၣ်, ဆီညၣ်ဒီးအဟဲန့ၣ် ယမၤဟဲတတိၤအီၤဘၣ်. ယတမၤဟဲဒိးအီၤဘၣ်ဒီး မ့ၢ် ယဖိန့ၣ်အဝဲ ယဖိဒါသ့ၣ်အဝဲစဲးဝဲဒၣ် ထီဒံးကျါမး ယဖိမုၣ်သ့ၣ် ယဖိမုၣ်ဒိၣ်သ့ၣ် အဝဲစဲးဝဲဒၣ်တဒူၣ် အဒၢလီၤဒူၣ်. အဃိန့ၣ် အဝဲကြဲးဖးန့ၢ်လီၤ လၢဆီညၣ်တလိၣ်တလိၣ်လီၤတံၢ်နီၤ. ယဲယဒိးဆီယဲလီၤ ပှၤညီဒိးဆီအါဂၤမ့ၢ် ယဲယဒိးဆီယဲ တလိၣ်တမီတလိၣ်တမီ. ကွၢ်လၢကထီဖျၢၣ်နီၤ ကထီ ဆီကထီ ဖီဒီဖျၢၣ်လီၤ. မ့မ့ၢ်လၢ ညါဒီး ပမိၢ်ပၢ်တဝဲ ပဖိသၣ်အီၣ်တဂ့ၤဘၣ်တဝဲ, ဆီကထီန့ၣ် ဖိသၣ်အီၣ်တဂ့ၤဘၣ်တဝဲ, ပဖိသၣ်အီၣ်န့ၣ် ကဲကဲဘျီဆီကထီဒီး မ့ၢ်ပဖိအီၣ်ဖိအီၣ်ဝဲတကဲလဲၣ်. ဆီကထီ ဆီညၣ် ယဖီၣ်ယဲလီၤ ဒီပုၢ်ဒီဝဲၢ် ယကဲကဲလီၤ ထံတအါဘၣ်, တကံဒံဖိတခွးဖိဂီၢ်အံၤ ဆီကထီန့ၣ်ဝဲ ဘဲတဘဲနီၤ. နီၤ မ့ၢ်ကန့ၣ် ယအီၣ်ပၠးဘၣ်ဒီးလၢ အဒၢလီၤ ယအီၣ်ပၠးလၢသူနီၤ. အီၣ်ပၠးသုခါကၢခါကၢ ဒီပုၢ်ဒီဝဲၢ်နီၤ. ယသးမ့ၢ်သး အနီၤ ယသုလၢဒံးကၢတဖျၢၣ်ဒီး ပမ့ၢ်လဲၤယပာ်ဘၢစၢၤဖးယံာ်ညါ ကလိအီၣ်ဆီညၣ် အဝဲပာ်ဘၢစၢၤယအီၣ်သးဝဲလၢညၣ်ဒီးဘ့ၣ်နီၤ. အဝဲပှၤလီၤ ဘၣ်တပှၤလီၤ တဘျီတဖိ ယဆိၣ်ဂ့ၤကိးဂၤဒဲးမးန့ၣ် ကဲပူၤတပူၤဒီးမုၢ်ဆိပၢနီၤ.